ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ, တဟါညါယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါယဟံးန့ၢ်ဝဲဒၣ်လၢ Matichon Online တၢ်ကစီၣ် ဘၣ်ထွဲဘၣ်ဃးဝဲဒၣ်ဒီးလၢ တၢ်ဒုးတၢ်ယၤကဒီးလံ လၢ ကညီသုးဒီးပယီၤသုးအတၢ်ခးလိာ်သး Matichon Online န့ၣ် ပာ်ဖျါထီၣ်ဝဲဒၣ်တၢ်ကစီၣ်န့ၣ်ခံခါ တထီဘၣ် တမူတကိးသ့ၣ်နီၤ, ယကတဲလၢဖုၣ်ဖုၣ်ဖိလီၤ. တၢ်ကစီၣ်တခါန့ၣ် တဲဝဲဒၣ် 25 သီတနံၤညါအံၤန့ၣ်ဒီး ပာ်ဖျါထီၣ်ဝဲတၢ်အိၣ်သး လၢတၢ်ဒုးတၢ်ယၤ လၢပှၤကညီအသုးဒီးပယီၤအသုး လၢတၢ်လီၢ်လၢကိးဝဲဒၣ် သဝီမံလပၤ အိၣ်ဝဲဒၣ်လၢ ကိးဒၣ်လၢ อำเภอเมียวดี จังหวัดเมียวดี รัฐกะเหรี่ยง လၢပှၤကညီကီၢ်စဲၣ်တကပၤန့ၣ် တၢ်လီၢ်တတီၤန့ၣ် အိၣ်ဝဲဒၣ်တခီတဝၢ်လီၤဝဲဒၣ်သးဒီး ယိၤသဝီလၢမ့ၢ်ဝဲဒၣ် บ้านแม่กนเกน บ้านห้วยมหาวงศ์ ตำบลมหาวาฬ อำเภอแม่สอด จังหวัดตาก တဲဝဲဒၣ်တၢ်ဒုးတၢ်ယၤခဲခဲအံၤဒုး ခးလိာ်သးဒုး တလီၤကၢ်ဝဲဒၣ်ဒံးဘၣ်. ပယီၤသုးန့ၣ် ဂုာ်ကျဲးစၢးလၢကထီၣ်ဝဲဒၣ်စခါတဖျၢၣ်နၤ, အကိးဒၣ်လၢပာ်စး, ပှၤကညီကျိာ်န့ၣ် မ့ၢ်အကိးအကလဲၣ် ယကိးတဘၣ်ဘၣ် တမူတကိးသ့ၣ်. ဘၣ်ဆၣ်သနာ်က့ဟီဒီး တၢ်ကစီၣ်တဲဝဲဒၣ်လၢပယီၤန့ၣ် ထီၣ်ဝဲဒၣ်တန့ၢ်ဘၣ်, ဒီးပယီၤန့ၣ်ဒီး ပှၤကညီခးအီၤန့ၣ် ဘၣ်ဒိဘၣ်ထံးဝဲဒၣ် ဖးဆါညါ ဒီးတၢ်ကစီၣ်န့ၣ်တဲကဒီးဝဲဒၣ်လၢ ล่าสุดทหารเมียนมาได้ถอนกำลัง နီၤ, ပယီၤသုးသ့ၣ်တဖၣ်န့ၣ်ဒီး ဂုၤကွံာ်အလီၢ်ခံ လၢတၢ်လီၢ်လၢအကိးဝဲဒၣ် စခါ ฐานป่าสัก န့ၣ် ဂုၤကွံာ်အလီၢ်ခံ အမ့ၢ်န့ၣ် 300 ခီဖျိလၢအသုးသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ် နးဒိၣ်မး. ဖဲအပူၤကွံာ်န့ၣ် ယိၤတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တဲဝဲဒၣ်လၢ ပယီၤသုးန့ၣ် ဆှၢဃီၤဝဲဒၣ်အသုးန့ၣ် ဒီဒူၣ်ဒီထၢ, ဘၣ်ဆၣ်သနာ်က့ထီၣ်ဝဲဒၣ်တန့ၢ်ဘၣ်. การถอนกำลังของทหารเมียนมาออกจากแนวเผชิญหน้าบริเวณฐานป่าสัก ทำให้การสู้รบเบาบางลง ပယီၤသုးဂုၤက့ၤအလီၢ်ခံကန့ၣ်ဘျီန့ၣ်ဒီး တၢ်ဒုးတၢ်ယၤလၢကဲထီၣ်အသးဖဲတၢ်မဲာ်ညါလၢ ကိးဝဲဒၣ် ฐานป่าสัก တတီၤန့ၣ်ဒီး တၢ်ဒုးတၢ်ယၤတၢ်ခးလိာ်သးန့ၣ်ဒီး လီၤကၢ်ဝဲဒၣ်တစဲးဖိ, ဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်န့ၣ်ဒီး တဟဲလီၤတဲာ်ဝဲဒၣ်လၢကီၢ်ကၠီၣ်တဲၣ်ပူၤဘၣ်. လၢအပူၤကွံာ်န့ၣ်ဒီး ကျိဖးဒိၣ်ချံသ့ၣ်တဖၣ်န့ၣ် ဟဲလီၤတဲာ်ဝဲဒၣ်လၢကီၢ်ကၠီၣ်တဲၣ်ပူၤ တဘျုးဖျၢၣ်ညါ, ဘၣ်ဆၣ်သနာ်က့တဘျီညါန့ၣ်ဒီး လီၤကၢ်ဝဲဒၣ်ဖးဒိၣ်ညါန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်ဒီးလၢ တဲဝဲဒၣ် ล่าสุด ทหาร KNU สามารถยึดค่ายทีชะแหลของทหารเมียนมา တဲဝဲဒၣ်လၢပှၤကညီသုး KNU ထီၣ်ဝဲဒၣ်ပယီၤစခါတဖျၢၣ်လၢမ့ၢ်ဝဲဒၣ်ထံသၢလဲၣ်န့ၣ် ထီၣ်ဝဲဒၣ်န့ၢ်လံ. စခါတဖျၢၣ်န့ၣ် အိၣ်တခီတဝၢ်လီၤဝဲဒၣ်သးဒီး หมู่บ้านวาเล่เหนือ ตำบลวาเล่ อำเภอพบพระ จังหวัดตาก ဒီးပယီၤသုးသ့ၣ်တဖၣ်န့ၣ်ဒီး ဘၣ်ဂုၤကွံာ်အလီၢ်ခံ, မ့မ့ၢ်လၢယိၤအသုးခီန့ၣ်ဒီး ဟဲဆီလီၤအသးဖဲသူမှဲန့ၣ်န့ၣ် ဒီဒူၣ်ဒီထၢညါ, ဒ်သိးလၢကဟဲကွၢ်ဝဲဒၣ်တၢ်အိၣ်သး မ့ၢ်ပယီၤသုးန့ၣ် ကဟဲစံၣ်ဃီၤအိၣ်ဝဲဒၣ်တနီၤနီၤယဲၢ်ဧါ, န့ၣ်မ့ၢ်နီၤ. ပှၤတမူတကိးသ့ၣ်တၢ်ကစီၣ်တခါအံၤ ဘၣ်ပသူၣ်ဘၣ်ပသးမုာ်ဂ့ၤမး, ပဘၣ်သးဟ့ၣ်လၢ အဖျိးဝံၤဖးယံာ်လံ, တၢ်တနံၤညါအံၤန့ၣ် ဖျိးဝဲဒၣ်လံ, ဒီးပသးခုဒိၣ်မး လၢပပှၤကလုာ်ပှၤကညီ ပကညီသုးသ့ၣ်တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်မၤနၢၤလၢတဘျီညါအံၤ. တၢ်ဘျုးတမူတကိး.